ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနဒုၣ်နဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲနၢ်ဟူဒီးယမူယသကိးယပှၤကလုာ်ကညီဖိ ဘၣ်ဃးဒီး ထါတနၤသီတူာ် ဒီးတူဒီးကွဲၤအသီတဘျီန့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲဘၣ်ထါတနၤသီတူာ် ဒီးတူဒီးကွဲၤန့ၣ် တုၤဝဲဒၣ်ဖဲ 40 န့ၣ်ဝံၤလံ, 1 တုၤလၢ 40, ဒီးခဲကနံၣ်န့ၣ် ယကစးထီၣ်တဲဝဲဒၣ် 41 တဆၢဒီးဆူမဲာ်ညါန့ၣ်လီၤ. ထါတနၤသီတူာ်အဝဲအံၤန့ၣ် ဘၣ်တၢ်ကတဲာ်ကတီၤအီၤလၢ သးပှၢ်စီၤမၠးဖီ သဝီညါဆးဂီၤ, ဒီးဘၣ်တၢ်သုးကျဲၤဒီးထုးထီၣ်က့ၤအီၤလၢ စီၤဖိဆံး BA 1930 နံၣ်န့ၣ်လီၤ. ဒီးထါတနၤသီတူာ် 41 တဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တူဟဲသီၣ်ကလၢၤကလၢၤ, ကွဲၤဟဲသီၣ်ကလၢၤကလၢၤ, ခိၣ်တနံၤနံၤတတုၤဒၢး, ခိၣ်တသီသီတတုၤဒၢး, တနံၤအံၤစံးကတုၤဒၢး, မံသပ့ၤသးတနီၤလၢ ထါတနၤသီတူာ် ဒီးတူဒီးကွဲၤ 42 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တူသီၣ်မုၣ် တူသ့ဆံးဒ့, ကွဲၤသီၣ်မုၣ် ကွဲၤသ့ဆံးဒ့, အူလၢမံၤဖိသၣ်လဲၤရ့, အူလၢဟံၣ်ဖိသၣ်လဲၤရ့, အူသုတဘိးကးအပျ့ၤ, ဖိသၣ်လၢခံကအူက့ၤ. ဒီးထါတနၤသီတူာ် ဒီးတူဒီးကွဲၤ 43 ဆၢတဆၢန့ၣ် ဒိလီၤဝဲဒီးစံးစ့ၢ်ကီးဝဲဒၣ်ဒ်န့ၣ်လီၤ. ကတီၤထီၣ်တူဒိၣ်အပျ့ၤ, ကတီၤထီၣ်ကွဲၤဒိၣ်အပျ့ၤ, တူဒိၣ်အပျ့ၤသီၣ်အံၤအ့, ကွဲၤဒိၣ်အပျ့ၤသီၣ်အံၤအ့, အူက့ၤပပုၢ်လၢနွံစ့, အူက့ၤပဖီလၢနွံစ့, ပုၢ်လၢနွံစ့မ့ၢ်ဟဲက့ၤ, မုၢ်ဆါတနံၤဘၣ်မုာ်က့ၤ. ဒီးထါတနၤသီတူာ် ဒီးတူဒီးကွဲၤ 44 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တူဟဲသီၣ်လၢကစၢၢ်ချၢ, ကွဲၤဟဲသီၣ်လၢကစၢၢ်ချၢ, တူဟဲသီၣ်ကလၢၤကလၢၤ, ကွဲၤဟဲသီၣ်ကလၢၤကလၢၤ, ပစံးမ့ၢ်တူပနၢ်နၢၤ, ပစံးမ့ၢ်ကွဲၤပနၢ်နၢၤ, ဘျီဒိၣ်ပူသီတူာ်ဝးချၢ, ထိၣ်လွံၢ်ပှ့ၤဆိကနၣ်စၢၤ. ထါတနၤသီတူာ် ဒီးတူဒီးကွဲၤ 45 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တူသယုၢ်ကွဲမုာ်ကီၤလၢ်, ကွဲသယုၢ်တူမုာ်ကီၤလၢ်, သယုၢ်ဖီစီအိၣ်တကး, သယုၢ်ဖီစီအိၣ်တကး, သယုၢ်နီၢ်ခွံခိၣ်ပျိာ်သွါ, သညိနီၢ်ခွံခိၣ်ပျိာ်သွါ, သယုၢ်မ့ၢ်တုၤလၢကီၤလၢ်, အယုၢ်အညိဘၣ်အိၣ်မး. ဒီးထါတနၤသီတူာ် ဒီးတူဒီးကွဲၤ 46 ဆၢတဆၢန့ၣ် အဝဲဒိလီၤဝဲဒီးစံးစ့ၢ်ကီးဝဲဒၣ်ဒ်လီၤ. သုးတနၤသီတူာ်ဝးဘီ, တနၤသုးသီတူာ်ဝးဘီ, တနံၣ်စီသုးမုာ်တဘျီ, တလါစီသုးမုာ်တဘျီ, သုးသုးမ့ၢ်တုၤကျိာ်လီၤဝီ, ဆူညါမုၢ်လ့ၤတုၤလ့ၤတီၤ. ထါတနၤသီတူာ် ဒီးတူဒီးကွဲၤ 47 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. တနၤမုၣ်စိးလၢကဟၢၤ, သီတူာ်မုၣ်စိးလၢကဟၢၤ, သုးလၢခိၣ်သုးတဘၣ်လၢၤ, သုးလၢခီၣ်သုးတဘၣ်လၢၤ, လဲၤကိးန့ၢ်ပှၤလၢမုၢ်ချၢ, အီၣ်မၢအသုးမုၢ်ထီၣ်စၢၤ. ဒီးထါတနၤသီတူာ် ဒီးတူဒီးကွဲၤ 48 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. တနၤမုၣ်တနၤလၢဘှဲ, သီတူာ်မုၣ်သီတူာ်လၢဘှဲ, သုးလၢခိၣ်သုးတဘၣ်ဝဲ, သုးလၢခီၣ်သုးတဘၣ်ဝဲ, အရဲၣ်မ့ၢ်ဟဲလၢယဝဲၢ်, သုးဝဲဒ့ဝဲသီၣ်ရဲၣ်ရဲၣ်, ဒီးထါတနၤသီတူာ်, ဒီးတူဒီးကွဲၤ, 49 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ဆီလီၤပိာ်ကိတိာ်လၢကျဲ, ပိာ်ကိတိာ်ဆီလီၤလၢကျဲ, ဒူလ့လ့တြုၤနီၣ်တဟဲ, လ့လ့ဒူတြုၤနီၣ်တဟဲ, နီၣ်လဲၤဆူသီသံၣ်ကဲၤမဲာ်, အလဲၤလူၤဆၢလဲၤလူၤပှဲၤ, ဒီးထါတနၤသီတူာ်လၢ ယဲဟံးန့ၢ်တဲဝဲဒၣ်လၢ လံာ်အဝဲအပူၤန့ၣ် အဝဲကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးထါတနၤသီတူာ်ဒီးတူဒီးကွဲၤခဲလၢာ်န့ၣ် အိၣ်ဝဲဒၣ် တၢတဆၢဒီးတုၤဝဲဒၣ်လၢ 49 ဆၢတဆၢန့ၣ်လီၤ. ဒီးလၢယတၢ်ဟဲတဲအဝဲန့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးထါတနၤသီတူာ်ဒီးတူဒီးကွဲၤအဝဲန့ၣ် မ့ၢ်စ့ၢ်ကီး ပဝဲဒၣ်ပှၤကညီအလုၢ်အလၢ်ထူသနူ လၢမိၢ်ပၢ်ဖံဖုလၢပျၢၤတဖၣ် မၤလုၢ်အထါ, ဒီးဟ့ၣ်စ့ၢ်ကီးတၢ်နံၤတၢ်ဒိ, ဒီးဟ့ၣ်တ့ၢ်ဃီၤတၢ်အခီပညီလၢတၢ်လၢကမၤတ့ၢ်အသး တၢ်လၢကကဲထီၣ်တ့ၢ်အသးန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးယသ့ၣ်ညါလၢယသရၣ်သမါ ယခိၣ်ယနၢ် ယမိၢ်ယပၢ်လၢဒိကနၣ်ဝဲဒၣ် ထါတနၤသီတူာ်ဒီးတူဒီးကွဲၤအဝဲအံၤန့ၣ် အဝဲဒုးတနီၤနီၤဒုးကသ့ၣ်ညါဝဲဒၣ်အခီပညီ, ဘၣ်ဆၣ်ဒီးတနီၤနီၤန့ၣ် တသ့ၣ်ညါဝဲဒၣ်အခီပညီ ကအိၣ်ဝဲဒ်သိးယၤ ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤ ဒ်သးအိၣ်ဟဲတဲဒုးနၢ်ဟူအဝဲ ယမိၢ်ယပၢ်အသိးန့ၣ် ပှၤလၢအနၢ်ဟူဘၣ်ဒီးအဝဲန့ၣ် မ့ၢ်နၢ်ပၢၢ်ဝဲအခီပညီဒီး မ့ၢ်စ့ၢ်ကီးတၢ်တခါလၢ ပဒုးသ့ၣ်နီၣ်ထီၣ်လိာ်က့ၤပသးန့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးက့ၤယဲဒၣ်ဒ်လီၤ. မ်တၢ်တံၤတၢ်တီအကစၢ်ကစၢ်ယွၤ ကဆိၣ်ဂ့ၤဘၣ်ယပှၤကလုာ်တုၤလၢ တၢ်လၢတၢ်ပှဲၤတစုန့ၣ် မ့ၢ်ဒၣ်ယတၢ်ဆၢဂ့ၤဘၣ်သုလၢခံကတၢၢ်န့ၣ်လီၤ.